ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သုသုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတကတီၢ်အံၤ အဲၣ်ဒိးဒုးနၢ်ဟူကဒီးသုတၢ်ကစီၣ် အဝဲအံၤဘၣ်ဃးဒီးလၢ BGF အဝဲတၢ်ဖံးတၢ်မၤတၢ်ဟူးတၢ်ဂဲၤလၢ သုးက့တၢ လၢကညီဟီၣ်ကဝီၤပူၤ အဝဲဘၣ်ဃးဒီးလၢ သဝီဖိ အဂၤ 100 ဃၣ်ဃၣ်န့ၣ် အဝဲဘၣ်တၢ်က့ၤကိးအီၤ လၢ BGF သ့ၣ်တဖၣ်က့ၤကိးအဝဲသ့ၣ် အဝဲတမ့ၢ်တၢ်ကစီၣ်လၢအမုာ်ဘၣ်နီၤ, မ့ၢ်တၢ်ကစီၣ်တခါလၢ BGF သ့ၣ်တဖၣ်န့ၣ်ဒီး မၤဘၣ်ဒိဝဲဒၣ်ကမျၢၢ်တၢ်ခွဲးတၢ်ယာ်, မၤဟးဂီၤဝဲဒၣ်ကမျၢၢ်တၢ်ခွဲးတၢ်ယာ်နီၤ, ခီဖျိလၢအဝဲသ့ၣ်န့ၣ်ဒီး ဖီၣ်ပှၤညီနီၤ, ဟးကိးဆူၣ်ပှၤညီ ဒီးက့ၤကိးဝဲလၢအတၢ်လီၢ်တၢ်ကျဲနီၤ, ဒီးအဝဲအံၤပကတဲပၠးသုဘၣ်ဃးဒီးတၢ်ကစီၣ်နီၤ, တၢ်လဲၤကဲထီၣ်သးသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်ကဒါက့ၤတၢ်ကစီၣ်သ့ၣ်တဖၣ်န့ၣ် ဟဲလီၤဝဲဒၣ်လၢ ကျဲတဘျုးဘိနီၤ, လၢ Salween Press သ့ၣ်ဟဲလီၤက့ၤနီၤ, လၢ KIC တၢ်ကစီၣ်စ့ၢ်ကီးဟဲလီၤနီၤ, အဝဲ ဒီးတၢ်ကစီၣ်န့ၣ် ပအဲၣ်ဒိးတဲပၠးသုနီၤ, အဝဲဘၣ်ဃးဒီးလၢ BGF သ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. ဒီးတၢ်ကစီၣ်န့ၣ်ဒီး အခိၣ်တီန့ၣ် တဲဝဲဒၣ်ဘၣ်ဃးဒီးလၢ BGF သ့ၣ်တဖၣ်အတၢ်ဟူးတၢ်ဂဲၤနီၤ, အဝဲသ့ၣ်တဖၣ်ကိးဝဲဒၣ်သဝီဖိန့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ, လၢကညီကီၢ်စဲၣ်ဖးအကီၢ် ဖးအဝ့ၢ်နီၤ, အဝဲဘၣ်ဃးဒီးလၢဃိၣ်လိာ်ကျိမုၢ်နုာ်နီၤ, အဝဲအံၤ လၢပကညီနီၤ KNU ကညီဒီကလုာ်စၢဖှိၣ်ကရၢနီၤ, အဝဲဘၣ်ဃးဒီးလၢဒူသထူၣ်ကီၢ်ရ့ၣ်သုးက့တၢနီၤ, အဝဲဟီၣ်ကဝီၤပူၤ ဘၣ်ဃးဒီးလၢသုးခိးကီၢ်ဆၢနီၤ, လၢပှၤကညီဖိနီၤ လၢအမၤန့ၢ်ဝဲဒၣ်ပယီၤတၢ်မၤသ့ၣ်တဖၣ်နီၤ, အဝဲန့ၣ်ဒီး ဖီၣ်က့ၤကိးဝဲဒၣ်ပှၤသဝီ သဝီန့ၣ်ဒီး ဃိးဖျၢၣ်နီၤ, အဝဲဘၣ်ဃးဒီးလၢ BGF က့ၤဖီၣ်ဝဲဒၣ်သဝီဖိ 100 န့ၣ်ဒီး လၢသဝီဃိးဖျၢၣ်အပူၤနီၤ, ဒီးသဝီဃိးဖျၢၣ်န့ၣ်ဒီး BGF သ့ၣ်တဖၣ်ဖီၣ်ပှၤသဝီဖိန့ၣ်ဒီး 100 ဃၣ်ဃၣ်နီၤ, အဝဲအံၤန့ၣ်ဒီး လၢတၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်နီၤ, အဝဲဘၣ်ဃးဒီးလၢ ပှၤလီၢ်ကဝီၤဖိတဂၤပာ်ဖျါထီၣ်ဝဲနီၤ, အဝဲသ့ၣ်န့ၣ်ဒီး မ့ၢ်ပှၤမၤကမၣ်အတၢ်မနုၤမနုၤန့ၣ်ဒီး အဝဲသ့ၣ်န့ၣ် အိၣ်ဒီးဟဲဒီးဖီၣ်ဝဲအဝဲသ့ၣ်နီၤ, အဝဲအံၤပကတဲပၠးသု ဘၣ်ဃးဒီးလၢ တၢ်ဟဲကဲထီၣ်သးသ့ၣ်တဖၣ်န့ၣ်လီၤနီၤ. ဖဲလါမ့ၤ အဝဲသ့ၣ်စးထီၣ်ဖီၣ်ဒၣ်ဖဲလါမ့ၤထီၣ် 1 သီဒံးဧါနီၤ, ဖဲလၢဂီၤခီဆၢကတီၢ်န့ၣ်နီၤ သုးခိးကီၢ်ဆၢနီၤ BGF နီၤ, အဝဲသ့ၣ်အနီၣ်ဂံၢ်န့ၣ်ဒီး တၢဝးတၢလွံၢ်နီၤ, အဝဲသ့ၣ်အသုးရ့ၣ်အသိလ့ၣ်န့ၣ်ဒီး ဃုခိၣ်နီၤ, ဒီးပှၤနီၣ်ဂံၢ်န့ၣ်ကအိၣ်ဝဲဒၣ် အဂၤ 50 ဃၣ်ဃၣ်နီၤ, အဝဲန့ၣ်ဒီးဟဲဝဲဒၣ်လၢ မၠဲၣ်သဝီ, ကိတၢ်ကၠံနီၤ, ဝဲပၠးဆီဝး, လီၤန့ၣ် ဖယါစ့ၣ်, ဝဲပၠး, လီၤန့ၣ် ပ့ပ့စ့ၣ်နီၤ, မ့ၢ်ထံလာ်ဒီး မ့ၢ်စဲးသဝီပူၤ လၢအအိၣ်ဝဲဒၣ်ဖဲဃိၣ်လိာ်ကျိမုၢ်နုာ်တကပၤနီၤ, ဒီးကးတံာ်ဃာ်ဝဲနီၤ ဘၣ်ဃးဒီးလၢအဝဲသ့ၣ်အတၢ်လဲၤနုာ်လီၤသဝီပူၤနီၤ ကျဲခိၣ်တီကျဲဟးထီၣ်တဖၣ်ဒီး အဝဲသ့ၣ်န့ၣ်ဒီး ခးပိၢ်ထီၣ်ကျိနီၤ, ဒီးဖီၣ်က့ၤကိးဝဲဒၣ်လီၢ်ကဝီၤသဝီဖိသးစၢ်တဖၣ်လၢတၢ်ဂ့ၢ်တအိၣ်နီတမံၤန့ၣ်နီၤ, အဝဲဘၣ်ဃးဒီးပ့ပ့စ့ၣ်သဝီဖိတဂၤပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်တဖၣ်န့ၣ် လဲၤနုာ်လၢသဝီပူၤန့ၣ်နီၤ, ဒ်သိးဒီးပှၤသဝီဖိသ့ၣ်တဖၣ်န့ၣ်ဒီး စံၣ်ပူၤဖျဲးသုတန့ၢ်တသ့တဂ့ၤအဂီၢ်န့ၣ်နီၤ, အဝဲသ့ၣ်န့ၣ်ဒီး ဟးပ့ၤဝဲဒၣ်ကျဲခိၣ်ကျဲဃၢၤနီၤ, ဒီးကါသ့ၣ်တဖၣ်န့ၣ်ဒီး အဝဲသ့ၣ်အပှၤနီၣ်ဂံၢ်အါယဲၢ်နီၤ, ဟဲဝဲဒၣ်အဂၤ 50, အဃိန့ၣ်နီၤ အဝဲသ့ၣ်န့ၣ်ဒီး ဖီၣ်တံၢ်ဃာ်ဝဲ ပှၤသဝီဖိသ့ၣ်တဖၣ်နီၤ, အဃိန့ၣ် အဝဲသ့ၣ်လူၤတရီးဝဲနီၤ, ဖီၣ်န့ၣ် ဖီၣ်အါတက့ၢ်လီၤထဲပှၤသးစၢ်လီၤနီၤ, အဝဲတၢ်ကစီၣ်ပာ်ဖျါထီၣ်ဝဲနီၤ. အဃိန့ၣ် ဒုးဒီးပှၤသဝီဖိသ့ၣ်တဖၣ်န့ၣ် ခီဖျိလၢ တၢ်တရီးတံၢ်အီၤလၢကျဲတဘျုးဘိအဃိန့ၣ်နီၤ, အဝဲသ့ၣ်နီၤ ကစံၣ်ပူၤဖျဲးစံၣ်ပလဲၤသးန့ၣ်ဒီး ကျဲတအိၣ်နီတဘိဘၣ်နီၤ, ဘၣ်မနုၤပှၤကညီအဂၤ 50 သဝီတဖျၢၣ်နီၤ, ပှၤလဲၤပှၤပ့ၤတံၢ်ဂၤနခိၣ်နခံနီၤ, အဝဲဒုးဒီးတမ့ၢ်လၢနစံၣ်ကျဲဘၣ်ဘၣ်, အဃိန့ၣ်ဒုးဒီးလၢတၢ်ဂ့ၢ်ဝဲန့ၣ်အဃိ သဝီဖိတဖၣ်န့ၣ်ဒီး အဲၣ်ဒိးဃ့ၢ်ပူၤဃ့ၢ်ပလဲၤသးနီၤ, သနာ်က့န့ၣ်ဒီးခီဖျိလၢ တၢ်ဆၢကတီၢ်တၢ်ခွဲးတၢ်ယာ် တအိၣ်လၢအဝဲသ့ၣ်ကဃ့ၢ်ပူၤဘၣ်အဃိန့ၣ်နီၤ, အဝဲသ့ၣ်နီၤ ဘၣ်တၢ်ဖီၣ်ဂီၤန့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ဖဲလၢ 8 နၣ်ရံၣ်ဘျဲၣ်န့ၣ်နီၤ, အဝဲသ့ၣ် ဒိးဟဲဝဲဒီးသိလ့ၣ်ဃုခိၣ်နီၤ, အဝဲသ့ၣ်ပတုာ်ဃာ်သိလ့ၣ်လၢသဝီခိၣ်ထိး သၢခိၣ်ဒီး သဝီကတၢၢ်သၢခိၣ်နီၤ, အဝဲသ့ၣ်ဖီၣ်တံၢ်ဃာ်ဝဲ ကဝီၤ အဝဲသ့ၣ်န့ၣ် ဖီၣ်တံၢ်ဃာ်ဝဲကဝီၤဒီး ပှၤလၢအစံၣ်တဖၣ်န့ၣ် ခးဝဲလၢကျိဝ့ၢ်နီၤ, လီၤသးဘၣ်ဒိဒိၣ်မးနီၤ. နစံၣ်ဒီးပှၤခါနၤလၢကျိ နစံၣ်ပူၤဝဲလဲၣ်နီၤ, နစံၣ်ဘၣ်ဝဲလဲၣ်, အဝဲန့ၣ် သုဆိကမိၣ်ဝဲထံထံနီၤ, ဘၣ်ဃးဒီးလၢ BGF အဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ် ကဲပှၤကညီလီၤနီၤ. ကမျၢၢ်ထံဖိကီၢ်ဖိန့ၣ်ဒီး ကျိတအိၣ်ဝၣ်တအိၣ်တၢ်တအိၣ်နီတမံၤ လၢတၢ်ဃ့ၢ်ပူၤဖျဲးက့ၤသးသမူဒ်သိးဒီး အဝဲသ့ၣ်သုတဘၣ်တၢ်ဖီၣ်တဂ့ၤအဂီၢ်န့ၣ်နီၤ, အဝဲသ့ၣ်နီၤ တကးဘၣ်မဲာ်ညါဘၣ်တၢ်ခးဝဲသ့ၣ်ဒီးကျိနီၤ, အဝဲအံၤဒ်လီၤသးဘၣ်ဒိဒိၣ်မးနီၤ, BGF သ့ၣ်တဖၣ်တၢ်ဖံးတၢ်မၤတၢ်ဟူးတၢ်ဂဲၤနီၤ လၢအအၢသံလိာ်သံလၢပှၤကလုာ်ဖီခိၣ်နီၤ, အဝဲဘၣ်ဃးဒီးလၢ မီၣ်တ့ၢ်ဝ့နီၤ, အဝဲဘၣ်မနုၤလဲၣ် သုးက့တၢပူၤန့ၣ်ဒီး အဝဲဟူးဂဲၤဒိၣ်ကတၢၢ်နီၤ, အဝဲဟးလူၤဖီၣ်ဝဲဒၣ်ပှၤသဝီဖိနီၤ. အန့ၣ်ဒီးအဝဲ သဝီဖိတဂၤတဲဝဲဒၣ်နီၤ, တၢ်န့ၣ်တဘၣ်ဘၣ်မးနီၤ, အဝဲန့ၣ် ဒီးတနီၤကျါန့ၣ်ဒီး စံၣ်လီၤကူဝဲဒၣ်ဃိၣ်လိာ်ကျိ ကီၤလိာ်ကျိဒီး တၢ်လူၤခးအဝဲသ့ၣ် ဒီးအဝဲသ့ၣ်န့ၣ်ဒီး ဒ်သိးဒီး အဝဲသ့ၣ်န့ၣ်ဒီး သုတဘၣ်တၢ်ဖီၣ်ဝဲသ့ၣ်တဂ့ၤနီၤ, ဘၣ်မနုၤ BGF သ့ၣ်တဖၣ်မ့ၢ်ဖီၣ်ပှၤသဝီဖိန့ၣ်ဒီး အါတက့ၢ်န့ၣ်ဒီး ပျဲကဲထီၣ်ဝဲဒၣ်လၢ BGF အဃိန့ၣ်နီၤ, အဝဲသ့ၣ်န့ၣ်ဒီး တနီၤကျါန့ၣ်ဒီး ဃ့ၢ်ပူၤဖျဲးသးနီၤ, ကူဝဲဒၣ်ဃိၣ်လိာ်ကျိ ခီဂာ်ဝဲဒၣ်ဃိၣ်လိာ်ကျိမ့ၢ်ဂ့ၤ ကီၤလိာ်ကျိမ့ၢ်ဂ့ၤ, လၢကူထံ ခီထံဆၢကတီၢ်န့ၣ်ဒီး တၢ်လူၤခးဝဲသ့ၣ်ဒီးကျိနီၤ, အဝဲအံၤဒုးဒီး တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး တမ့ၢ်တၢ်လၢအဘၣ်ဘျိးဘၣ်ဒါဘၣ်နီၤ, ဒီးသဝီဖိ တဲဝဲဒၣ်နီၤ, ပနၢ်ဟူလၢ ဖီၣ်ချုးဝဲဒၣ်အဂၤ 100 ဃၣ်ဃၣ်နီၤ, သဝီဖိတဂၤပာ်ဖျါထီၣ်ဝဲနီၤ, အဝဲ မ့ၢ်ကမၢအီၣ်ဝဲဒၣ်လၢပီးတၢ်တခီဧါ, ကမၢယိၤန့ၢ်သုးအတၢ်ဖိတၢ်လံၤတခီဧါဒုး တလီၤတံၢ်ဘၣ်နီၤ, အဝဲအံၤဒုး ကမၢဝဲတၢ်မနုၤလဲၣ်နီၤ, ပီးတၢ်မ့ၢ်ဧါ, ကမၢသုးတၢ်ဖိတၢ်လံၤဧါ, မ့မ့ၢ်အကဒုးကဲထီၣ်ဝဲဒၣ်လၢ BGF နီၤ, အဝဲအံၤဒုး တၢ်တသ့ၣ်ညါလီၤတံၢ်န့ၣ် အဂ့ၢ်အကျိၤဒံးဘၣ်နီၤ, ဒီးအဂ့ၢ်န့ၣ်နီၤ ဘၣ်ဃးဒီး ပ့ပ့စံသဝီဖိတဂၤ စံးဘၣ်ဝဲဒၣ်တၢ်ကစီၣ်န့ၣ်လီၤနီၤ, အဝဲအံၤနီၤ လီၤသးဘၣ်ဒိဒိၣ်မးနီၤ, တၢ်လၢပှၤတအဲၣ်ဒိးကဲဘၣ်နီၤ, အဝဲသ့ၣ်ဟးလူၤဖီၣ်န့ၢ်ဆူၣ်ဝဲနီၤ, ကဒုးကဲထီၣ်ဝဲဒၣ်လၢ နမ့ၢ်ကနၣ်ကဒါအံၤ ညီတၢ်ကစီၣ်အါခါနီၤ, တဲဖျါဘၣ်ဃးဒီးလၢ မီၣ်တ့ၢ်ဝ့ဟးလူၤဖီၣ်ဝဲဒၣ် ပှၤသဝီဖိနီၤ, ဘၣ်ဆၣ်ဒီးနီၤ တၢ်လီၤတံၢ်လီၤဆဲး လီၤမံတအိၣ်ဒံးဘၣ်, အနီၣ်ဂံၢ်နီၣ်ဒွးတၢ်တသ့ၣ်ညါဘၣ်နီၤ, ဘၣ်ဆၣ်ဒီးမ့မ့ၢ်လၢ တကတီၢ်အံၤန့ၣ်နီၤ အဝဲတၢ်ပာ်ဖျါထီၣ်ဝဲဒၣ်ပှၤကညီန့ၣ်ဒီး အနီၣ်ဂံၢ်နီၤ 100 ဃၣ်ဃၣ်နီၤ, လၢသဝီဃိးဖျၢၣ် အဝဲသ့ၣ်ဟးလူၤဖီၣ်ဝဲဒၣ်နီၤ, အဝဲအံၤ မ့ၢ်တၢ်ကစီၣ်ပာ်ဖျါထီၣ်ဝဲဒၣ်တနီၤကျါန့ၣ်ဒီး တမ့ၢ်လၢ အဝဲသ့ၣ်ကမၢဝံဒၣ်တၢ်ဖိတၢ်လံၤဘၣ်နီၤ, ဒီးတနီၤကျါန့ၣ် ပာ်ဖျါထီၣ်ဝဲလၢကဝံတၢ်ဖိတၢ်လံၤ, ဒီးတနီၤကျါန့ၣ်ဒီး တၢ်မၢဝဲသ့ၣ် ကလဲၤကဲထီၣ်ဝဲဒၣ် BGF ဒီးတၢ်ကဆှၢဝဲသ့ၣ်လၢ တၢ်ပီပယီၤသုးလၢ BGF အစခါဖဲန့ၣ်မ့ၢ်နီၤ, အဝဲဘၣ်မနုၤလဲၣ်, ခီဖျိလၢ BGF သ့ၣ်တဖၣ်န့ၣ် သံကလၢာ်အဃိန့ၣ် အဝဲသ့ၣ်ဟးလူၤဖီၣ်န့ၢ်ဝဲဒၣ်ပှၤသဝီဖိနီၤ, တနီၤကျါန့ၣ် မၢဒၣ်တၢ်ကဲန့ၢ်ဝဲဒၣ်ပီးတၢ်နီၤ, ကဘၣ်ဝံန့ၢ်ဝဲဒၣ်အဝဲသ့ၣ်တၢ်ဖိတၢ်လံၤနီၤ, အဝဲအံၤဒုးဒီး သဝီဖိသ့ၣ်တဖၣ်န့ၣ်ဒီး တအဲၣ်ဒိးဘၣ် ဃ့ၢ်ပူၤဖျဲးသးသမူသနာ်က့န့ၣ်နီၤ, မၤဝဲတဃ့ၢ်ဝဲတပူၤဘၣ်နီၤ, တနီၤကျါဒီးပူၤနီၤ, တနီၤကျါန့ၣ်ဒီးတပူၤဘၣ်, ဘၣ်ဆၣ်ဒီး အဝဲအံၤဒုးဒီး ဘၣ်မနုၤနဃ့ၢ်ဝဲခးနၤလၢကျိဒီး တနီၤကျါတၢ်ပျံၤတၢ်ဖုးဒီး ဘၣ်အိၣ်ပတီၢ်ဝဲနီၤ, အဝဲ ကနၣ်ဒီးနီၤ ဘၣ်ဃးဒီးလၢ BGF အတၢ်ဖံးတၢ်မၤလၢအအၢသံလိာ်သံလၢအပှၤကလုာ်ဖီခိၣ်နီၤ, လၢသုးက့တၢဟီၣ်ကဝီၤပူၤ, ဘၣ်မနုၤတကတီၢ်န့ၣ်ဒီး သုးက့တၢသ့ၣ်တဖၣ်န့ၣ်ဒီး ထီဒါဝဲဒၣ် BGF သ့ၣ်တဖၣ်န့ၣ်ဒီး အမျးကယၤပှဲၤပှဲၤ ဘၣ်မနုၤလဲၣ် ပှၤဟ့ၣ်ကွဲးလီၤလံာ်တၢ်ကလုၢ်လၢကဘၣ်ဟးထီၣ်သနာ်က့န့ၣ် အဝဲသ့ၣ်န့ၣ်ဒီးတဟးထီၣ်ဘၣ်အဃိန့ၣ်နီၤ, အဝဲတကတီၢ်ညါအံၤ လၢကထီဒါဝဲဒၣ်သုးမုၢ်သံၣ်ဘိထီဒါတဘူၣ်ဘၣ် ထီဒါတသ့ဘၣ်အဃိန့ၣ်နီၤ အဝဲက့ၤမၤထီဒါဝဲဒၣ်လၢပှၤကမျၢၢ်န့ၣ်လီၤ. ဒီးခီဖျိလၢတၢ်ကစီၣ်ဟူထီၣ်သါလီၤဝဲဒီးဘၣ်ဃးဒီး BGF သုးဟဲလီၤသတူၢ်ကလာ်ဒီး ဖီၣ်က့ၤကိးလီၢ်ကဝီၤသဝီဖိတဖၣ်အဃိနီၤ ဒူသဝီလၢအအိၣ်လၢဃိၣ်လိာ်ကျိ မုၢ်ထီၣ်တကပၤတဖၣ် တကးဒံးဘၣ်အမဲာ်ညါန့ၣ်ဒီး ဘၣ်သးဃးဒီးလၢလူၢ်ပျဲၢ်ကီၢ်ဆၣ်နီၤ သဝီအိၣ်လၢဃိၣ်လိာ်ကျိမုၢ်နုာ်တကပၤနီၤ လၢအမ့ၢ်ဝဲဒၣ် စွ့ကိ အ့နိသ့ပၣ်နီၤ ကီၢ်လိကီၢ်သဝီလီၢ်ကဝီၤဖိသးစၢ်တဖၣ် ဘၣ်ယိၣ်ဝဲလၢတၢ်ကဖီၣ်အဝဲသ့ၣ်နီၤ အဝဲအံၤတကတီၢ်ညါစ့ၢ်ကီးနီၤ သဝီလၢ တၢ်ကပိာ်ပာ်နီၤသ့ၣ်တဖၣ်န့ၣ်ဒီး အဝဲသ့ၣ်နီၤ သးစၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢ အဝဲသ့ၣ်နၢ်ဟူဝဲဒၣ်လၢသဝီဃိးဖျၢၣ်န့ၣ်ဒီး BGF သုးတဖၣ်န့ၣ် ဟဲလီၤဖီၣ်ဝဲဒၣ် ပှၤသဝီဖိအဃိန့ၣ်နီၤ သးစၢ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် တုၤအဝဲသ့ၣ်နီၤ ဘၣ်ပျံၤဘၣ်ဖုးလီၤကစၢ်သးနီၤ တနီၤကျါန့ၣ်ဒီး ဃုအခုသူဝဲလံနီၤ အဝဲန့ၣ်ကျဲဂ့ၤကတၢၢ်လီၤနီၤ ဘၣ်မနုၤလဲၣ် နမ့ၢ်လဲၤကဲ ပှၤဖီၣ်နၤမ့ၢ်န့ၢ်ဒီး ပှၤမ့ၢ်ဒုးကဲနၤလၢ BGF သုးဒ်န့ၣ်ဒီး အဝဲန့ၣ်နီၤ တၢ်မၤဝံၤဖဲန့ၣ်လီၤနီၤ အဝဲတမ့ၢ်လၢနကထံၣ်လိာ်သးဒီးနမိၢ်နပၢ်နပုၢ်နဝဲၢ်လၢၤဘၣ် ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ပှၤဖီၣ်မ့ၢ်န့ၢ်ဒီး မ့ၢ်ဒၣ်ပှၤသးစၢ်နီၤ လၢအတၢ်လဲၤခီဖျိလၢကဖီၣ်ကျိဖီၣ်ဝါတအိၣ်ဘၣ်, ကဘၣ်ခးကျိဒ်လဲၣ် ဆဲးထီၣ်ကျိတဘၣ်ဘၣ်, အိးထီၣ်ကျိတဘၣ်အဃိန့ၣ် အဝဲဒ်ဒီး ပှၤမ့ၢ်ဆှၢနတၢ်မဲာ်ညါဒီး အိၣ်ပှၤနဲၣ်ပၠးနၤခိၣ်တံၢ်ခီၣ်တံၢ်ဒီး ဝဲန့ၣ်ဒီး အိၣ်တလီၤဆီလၢပှၤလဲၤဆှၢနၤလၢတၢ်သံအပူၤဘၣ်နီၤ. အဝဲသဝီဖိသ့ၣ်တဖၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး တၢ်ပျံၤတၢ်ဖုးလီၤဒီးအဝဲသ့ၣ်လံ. အဃိန့ၣ်ဒီး ပမၤအိၣ်စ့ၢ်အီၤတဘၣ်ဘၣ်နီၤ. အဝဲဘၣ်ဃးဒီးလၢ BGF နီၤ အဝဲအံၤပှၤကညီဖိနီၤ လၢအက့ၤထီဒါဝဲဒၣ်ပှၤကညီဖိနီၤ, ပှၤကညီဖိလၢအက့ၤမၤတရီတပါနီၤ အပှၤကလုာ်သ့ၣ်တဖၣ်နီၤ အဝဲလီၤသးဘၣ်ဒိဒိၣ်မးနီၤ. တမ့ၢ်တၢ်တခါလၢအဘၣ်ဘျိးဘၣ်ဒါဘၣ်နီၤ. ဘၣ်မနုၤအဃိဒီး အဝဲသ့ၣ်န့ၣ်ကြၢးသ့ၣ်ညါလီၤသးက့နီၤ, ကဲန့ၢ်ဝဲဒၣ် မၤန့ၢ်ဝဲဒၣ်ပယီၤတၢ်ဖံးတၢ်မၤ ကဲန့ၢ်ဝဲဒၣ်ပယီၤကုၢ်နီၤ မၤန့ၢ်ပယီၤတၢ်မၤအမျးကယၤပှဲၤပှဲၤနီၤ. အပှၤကလုာ်အတၢ်တူၢ်ဘၣ်လၢအနံၣ် 70 ဘျဲၣ်န့ၣ်ဒီး တမ့ၢ် အဝဲသ့ၣ် ကပာ်သူၣ်ပာ်သးဘၣ်. အသ့ၣ်ညါဝဲနီၤ ပယီၤတၢ်ဆီၣ်တံၢ်မၤနၢၤန့ၣ်ဒီး အပှၤကလုာ်န့ၣ် ယံာ်တဲမးလံ. ဘၣ်ဆၣ်ဒီးအဝဲသ့ၣ်န့ၣ်ဒီး အသးန့ၣ် အသးလၢ အဲၣ်မၤဒံးဝဲဒၣ်ဒုၣ်ဒါတၢ်ဖံးတၢ်မၤန့ၣ် အိၣ်ဒံးအဃိန့ၣ် လီၤသးဘၣ်ဒိဒိၣ်မး ဒီပုၢ်ဝဲၢ်နီၤ. အဝဲအံၤ ဘၣ်ဃးဒီးလၢ BGF တၢ်ဖံးတၢ်မၤလၢသုးက့တၢဟီၣ်ကဝီၤပူၤန့ၣ်လီၤ. ဒီးတဲစ့ၢ်ကီးဒၣ်နီၤ ဖဲလၢအပူၤကွံာ်နီၤ လါအ့ဖြ့ၣ်ဒီးလါမးရှး အခါစ့ၢ်ကီးနီၤ ကလီၢ်ကဝီၤဖဲလၢန့ၣ်တဖၣ်အပူၤ ပယီၤသုး အပယီၤသုးတဖၣ်န့ၣ် အဝဲသ့ၣ်ဟးဖီၣ်ဆှၢဝဲဒၣ်ပီးတၢ်နီၤ လၢအကဝံၤန့ၢ်အဝဲသ့ၣ်အသုးတၢ်အီၣ်တၢ်အီမ့ၢ်ဂ့ၤ အကျိချံပှၤသၣ် လၢကဲထီၣ်တ့ၢ်အသးဒီး အဝဲသ့ၣ်သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံနီၤ သဝီဖိတနီၤလၢ တၢ်ဟဲကရၢကရိက့ၤ က့ၤကိးလၢအဝဲသ့ၣ်နီၤ ကဘၣ်ကဲထီၣ်ဝဲဒၣ်ဘၣ်ဃးဒီး BGF သုးနီၤ သ့ၣ်တဖၣ်နီၤ အဝဲသ့ၣ်စ့ၢ်ကီး တုၤခဲအံၤန့ၣ်ဒီး တၢ်ဆဲးကျၢ ဟံၣ်ဖိဃီဖိသ့ၣ်တဖၣ်န့ၣ် ဆဲးကျၢဆဲးကျိးက့ၤအဝဲသ့ၣ်တန့ၢ်လၢၤဘၣ်နီၤ. အဝဲမ့ၢ်လဲၤတုၤဖဲလဲၣ် မ့ၢ်အသံအမူအနီၤ အမိၢ်ပၢ်ပုၢ်ဝဲၢ်သ့ၣ်တဖၣ်န့ၣ်ဒီး ကဆဲးကျၢဆဲးကျိးအဝဲသ့ၣ်န့ၣ်ဒီး တၢ်ဆဲးကျၢဆဲးကျိးတအိၣ်လၢၤဘၣ်နီၤ. တနီၤကျါန့ၣ်ဒီး မ့ၢ် ပှၤကဟံးက့ၤအဝဲသ့ၣ် phone သ့ၣ်ဧါနီၤ တနီၤကျါန့ၣ်ဒီး ကသံလီၤဒီးအမိၢ်ပၢ်ဆဲးကျိးတန့ၢ်ဘၣ်နီၤ. အဝဲလီၤသးဘၣ်ဒိဒိၣ်မးနီၤ. ပမ့ၢ်ကွၢ်ကဒါက့ၤနီၤ BGF ဒီးပယီၤသ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် မ့ၢ်ဒၣ်တၢ်တမံၤဃီလီၤနီၤ. ဘၣ်ဆၣ်ဒီးပယီၤမ့ၢ်မၤဝဲန့ၣ်ဒီး ပတူၢ်အီၤကန့ၢ်ကသ့တစဲးတမှဲၤဒံးနီၤ. မ့မ့ၢ်လၢ ပှၤကညီဖိဒဲဒဲန့ၣ်ဒီး မၤပှၤန့ၣ်ဒီး ဘၣ်ဒိဆါဒိၣ်မးနီၤ. ဒီး ပှၤသးပှၢ်တၢ်ကတိၤဒိဝဲနီၤ တၢ်တဲဝဲဒၣ်တၢ်လၢပနၢ်ပှၤန့ၣ်ဒီး ဘျၢတၢ်နုာ်ယီၤနီၤ. ပှၤလၢမၤဘၣ်ဒိဆါပှၤဒိကတၢၢ်နီၤ မ့ၢ်ဒၣ်ပှၤကညီဖိနီၤ. အဃိနီၤ ဒုးဒီးအဝဲဘၣ်ဃးဒီးလၢ တၢ် BGF အဝဲသ့ၣ်တၢ်ဟူးတၢ်ဂဲၤလၢသုးက့တၢဟီၣ်ကဝီၤပူၤနီၤ အဝဲသ့ၣ်အတၢ်ဟးလူၤဖီၣ်ဝဲညီနီၤ. ဘၣ်မနုၤတကတီၢ်န့ၣ်ဒီး တၢ်လၢဖဲသုးက့တၢဟီၣ်ကဝီၤပူၤန့ၣ်နီၤ ပှၤလၢအဒိၣ်စိဒိၣ်ကမီၤ ပှၤလၢအမူဒါဒိၣ် ပှၤလၢအဖီၣ်ပျံၤဒိၣ်လီၤကတၢၢ်န့ၣ် မ့ၢ်ဒၣ်အမီၤတ့ၤဝ့လီၤနီၤ. ဒီးဒီမုၢ်ဒီတခွါဖးကၠီလဲသ့ၣ်တဖၣ်န့ၣ်ဒီး နီၤ အဝဲသ့ၣ်တဖၣ်န့ၣ်ဒုး ဒိၣ်စိဒိၣ်ကမီၤဝဲဒၣ်လၢသုးက့တၢဟီၣ်ကဝီၤပူၤနီၤ. အဝဲသ့ၣ်နီၤထီဒါဝဲဒၣ်အပှၤကလုာ်ကမျၢၢ်သ့ၣ်တဖၣ်န့ၣ်ဒီး မၤတရီတပါဝဲဒၣ် မၤသံမၤဝီဝဲဒၣ် ဖီၣ်ဝဲဒၣ် မၤဝဲဒၣ်ဆးဆးဘျါဘျါနီၤ. အဝဲအီၤဒုးဒီး တမ့ၢ်တၢ်ကစီၣ်တခါလၢအလီၤမုာ်သူၣ်မုာ်သးဘၣ်နီၤ. အဝဲမ့ၢ်တၢ်ကစီၣ်တခါလီၤသူၣ်ဘၣ်ဒိသးဘၣ်ဒိ ခီဖျိလၢပပှၤကညီကဒဲဒဲန့ၣ်ဒီး ထီဒါက့ၤအပှၤကလုာ်, ပှၤကညီကဒဲဒဲန့ၣ်ဒီး မၤတရီတပါ မၤသံမၤဝီက့ၤအပှၤကလုာ်အဃိန့ၣ်ဒီးဒုး အဝဲအံၤ တကတီၢ်န့ၣ်ဒီး ဘၣ်ဃးဒီးလၢသုးက့တၢ ဟီၣ်ကဝီၤနီၤ တၢ်လီၢ်လၢအအိၣ်ဘူးဒီး BGF အတၢ်လီၢ်သ့ၣ်တဖၣ်န့ၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး ဘၣ်အိၣ်လၢတၢ်ဘၣ်ပျံၤဘၣ်ဖုးအဖီခိၣ်နီၤ. ဘၣ်မနုၤလဲၣ် တုၤလၢအဝဲဖီၣ်အဝဲသ့ၣ်မ့ၢ်န့ၢ်န့ၣ်ဒီး အဝဲသ့ၣ်တၢ်အိၣ်မူသ့ၣ်ညါလီၤသးလၢ အိၣ်ဝဲဒၣ်လၢတၢ်သံအကွီၢ်ပူၤလံနီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ခီဖျိသူၣ်ဘီၣ်သးစၢ်အဃိန့ၣ်ဒီး BGF သ့ၣ်တဖၣ်သူၣ်ခုသးခုဝဲဒၣ်လၢကဆှၢဝဲသ့ၣ်လၢတၢ်မဲာ်ညါလၢတၢ်ဒုးအလီၢ်နီၤ ကဒုးကဲထီၣ်ဝဲဒၣ် BGF သုးနီၤ ဒီးလၢတၢ်ဟဲကဲထီၣ်သးလၢအပူၤကွံာ်သ့ၣ်တဖၣ်နီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် အမိၢ်ပၢ်ဆဲးကျိးအဝဲသ့ၣ်တန့ၢ်လၢၤဘၣ်နီၤ. မ့ၢ်အလဲၤတုၤဖဲလဲၣ် အိၣ်ဒ်လဲၣ်မၤဒ်လဲၣ်အီၣ်ဒ်လဲၣ် မ့ၢ်ဝဲတသ့ၣ်ညါက့ၤအဂ့ၢ်အကျိၤလၢၤဘၣ်နီၤ. အဃိန့ၣ်ဒုးဒီး မ့ၢ်တၢ်တခါလၢ ပမ့ၢ်အိၣ်ဘၣ်လၢဟံၣ်ဖိဃီဖိဒူဖိထၢဖိသ့ၣ်တဖၣ်အလီၢ်န့ၣ်ဒီး ပကတူၢ်ဘၣ်တၢ်န့ၣ်ဒီး ကနၣ်ဆံးဒိၣ်လဲၣ်နီၤ ပတဲတသ့ဘၣ်နီၤ. အဃိန့ၣ်ဒုးဒီး ပကဲထီၣ်စ့ၢ်ကီးတၢ်တမုာ်သူၣ်မုာ်သး တၢ်လီၤသူၣ်ဘၣ်ဒိသးဘၣ်ဒိစ့ၢ်ကီးလၢဟံၣ်ဖိဃီဖိနီၤ လၢ BGF ဖီၣ်ဝဲသးအဒံအဖိ အဖိအဝၤသ့ၣ်တဖၣ်နီၤ အဝဲသ့ၣ်န့ၣ်ဒီး မိၢ်ပၢ်ကွၢ်ဒိၣ်ထီၣ်အီၤဒီး မိၢ်ပၢ်တၢ်မုၢ်လၢ်ကွၢ်စိလၢ ကကဲထီၣ်တၢ်ကလုာ်လုာ်အမျိုးမျိုး ဘၣ်ဆၣ်ဒီးနီၤ လၢတဖျးမဲာ်တီၢ်ပူၤန့ၣ်ဒီး BGF လဲၤဖီၣ်က့ၤအဝဲသ့ၣ်အဒံအဖိနီၤ. အဃိန့ၣ်ဒုးဒီး တၢ်ဒုးကဲဝဲသ့ၣ်လၢ BGF သုး တၢ်ဆှၢဝဲသ့ၣ်လၢတၢ်မဲာ်ညါလၢတၢ်ဒုးအလီၢ်နီၤ တနီၤကျါန့ၣ်ဒီး သးသမူသ့ၣ်တဖၣ်ဘၣ်အိၣ်တ့ၢ်ကွံာ်ဝဲဒၣ်နီၤ. အဃိန့ၣ်ဒုးဒီး မ့ၢ်တၢ်တခါလၢ တၢ်မၤထီဒါဝဲဒၣ်နီၤ ပှၤကညီခွဲးယာ်နီၤ လၢ ကညီဖိကဒဲဒဲ ကညီဖိထီဒါဂ့ၤလိာ်သးနီၤ. အဃိန့ၣ်ဒုးဒီး မ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤနီၤ. ဒီးတၢ်ကစီၣ်လၢတနံၤညါပတဲပၠးသုနီၤ မ့ၢ်လၢပှဲၤလီၤနီၤ. ဘၣ်ဃးဒီးလၢ သဝီ သုးက့တၢသဝီဃိးဖျၢၣ်နီၤ လၢ BGF ဟးဖီၣ်ဝဲဒၣ်ပှၤသူၣ်ဘီၣ်သးစၢ်နီၤ လၢ ကအိၣ်ဝဲဒၣ်အဂၤ 100 ဃၣ်ဃၣ်နီၤ လၢတၢ်က့ၤကိးအဝဲသ့ၣ်နီၤ. ဘၣ်မနုၤအဝဲသ့ၣ်တဖၣ်အနီၣ်ဂံၢ်နီၣ်ဒွးဟဲဒီးအါယံၤနီၤ ပှၤကညီအဂၤ 50 နီၤ ဟဲဝဲဒၣ်ကါ ဃုခိၣ်နီၤ အဝဲသ့ၣ်န့ၣ်ဒီး တချုးလဲၤနုာ်လီၤသဝီပူၤန့ၣ်နီၤ ဟးတရီးဝဲဒၣ် ကျဲခိၣ်ကျဲတၢၤ ပ့းဝဲဒၣ်သဝီဒီဖျၢၣ်နီၤ. အဃိန့ၣ်ဒုးဒီး သဝီဖိသ့ၣ်တဖၣ်တနီၤကျါဃ့ၢ်ပူၤနီၤ တနီၤကျါန့ၣ်ဒီးဃ့ၢ်တပူၤဘၣ်နီၤ တနီၤကျါန့ၣ်ဃ့ၢ်ဒီးတၢ်ခးထွဲခံဖၠးနီၤ မ့ၢ်တၢ်မ့ၢ်တဘၣ်န့ၣ်အတီၢ်ဘၣ်ဘၣ်သံဝဲဖဲန့ၣ်နီၤ. အဝဲအီၤဒုးဒီး မ့ၢ်တၢ်တခါလၢလီၤသူၣ်ဘၣ်ဒိသးဘၣ်ဒိ လီၤသူၣ်အုးသးအုး လၢကမျၢၢ်ထံဖိကီၢ်ဖိလၢအဝဲသ့ၣ်တၢ်အိၣ်မူလၢဘၣ်အိၣ်မူဝဲဒၣ်လၢ BGF အဟီၣ်ကဝီၤပူၤသ့ၣ်တဖၣ်န့ၣ်လီၤနီၤ. ဒီးတၢ်လၢပတဲပၠးသုတနံၤညါမ့ၢ်လၢပှဲၤလီၤနီၤ. တၢ်ဒီးတၢ်ကစီၣ်လၢသုနၢ်ဟူန့ၣ်နီၤ သုဆၢမုၢ်လၢ်လၢ သုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ ဘၣ်ဃးဒီးလၢ BGF အတၢ်နုာ်လီၤထီဒါဝဲဒၣ်အပှၤကလုာ် လၢသုးက့တၢဟီၣ်ကဝီၤပူၤနီၤ အတၢ်ဖံးတၢ်မၤလၢအအၢသံလိာ်သံနီၤ လၢဟးဖီၣ်န့ၢ်ဝဲဒၣ်ပှၤသူၣ်ဘီၣ်သးစၢ်နီၤ လၢဒုးက့ၤဒုးကဲထီၣ်ဝဲဒၣ် BGF န့ၣ်လီၤနီၤ. ကနၣ်ဝံၤသးစၢ်နီၤ ဒီးကွဲးလီၤသု comment နီၤ ဘၣ်ဃးဒီးလၢ BGF အဝဲသ့ၣ်အတၢ်ဖံးတၢ်မၤတၢ်ဟူးတၢ်ဂဲၤ လၢအတၢ်ထီဒါဝဲဒၣ်ပှၤကလုာ်သ့ၣ်တဖၣ်န့ၣ်လီၤနီၤ. ဒီးအဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနၢၤကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ လီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲအံၤမ့ၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.